နံၤလၢအဂ့ၤကိးဂၤဒဲး, ယမံမ့ၢ်နီၢ်အဲၣ်တၢ်ကပီၤ, ဒီးဆၢကတီၢ်နၣ်ရံၣ်အံၤန့ၣ် ယကတဲန့ၢ်သုလၢတၢ်တဲမုာ်နၤ လၢပကနာ်အီၤဖဲတချုးပမံအဆၢကတီၢ်န့ၣ်လီၤ. တၢ်တဲဖိအခိၣ်တီမ့ၢ်ဝဲဒၣ် သိၣ်ဝံၣ်ဒၢ သခိးဒီးကနဲန့ၣ်လီၤ. ဒီးပဟံးန့ၢ်အီၤလၢတၢ်စံးဝဲတဘျီအဘ့ၣ်ဃု လၢဘၣ်တၢ်ထုးထီၣ်န့ၢ်အီၤလၢ ကီၢ်တကူၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤန့ၣ်လီၤ. ဒီးပှၤကွဲးတၢ်တဲဖိမ့ၢ်ဝဲဒၣ် နီၢ်နီၢ်ရံၣ်န့ၣ်လီၤ. တၢ်စံးဝဲဒၣ်တဘျီ, လၢသ့ၣ်ပှၢ်တပှၢ်အပူၤန့ၣ်န့ၣ် သ့ၣ်မူးသ့ၣ်ထူၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢသ့ၣ်ထူၣ်သ့ၣ်တဖၣ်အံၤအကျါန့ၣ်န့ၣ် သိၣ်ဝံၣ်ဒၢတထူၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. သိၣ်ဝံၣ်ဒၢအံၤန့ၣ်န့ၣ် အဝဲအိၣ်ဒီးအလၣ်လၢအလါဟ့ကတၢၢ်, ဒီးအဒ့အတြၢ်သ့ၣ်တဖၣ်စ့ၢ်ကီးဂ့ၤဝဲ, ဒီးအသၣ်သ့ၣ်တဖၣ်စ့ၢ်ကီးသးဝဲဒၣ်အါအါဂီၢ်ဂီၢ်အဃိန့ၣ်န့ၣ် ပမ့ၢ်ကွၢ်အီၤန့ၣ်န့ၣ် သိၣ်ဝံၣ်ဒၢတထူၣ်အံၤန့ၣ် ဖျါဃံလၤဝဲဒၣ်ဒိၣ်မးန့ၣ်လီၤ. အဃိသတးဒီး လၢအတၢ်ဃံတၢ်လၤသ့ၣ်တဖၣ်အဃိန့ၣ်န့ၣ် သိၣ်ဝံၣ်ဒၢအံၤတထူၣ်န့ၣ် ထီဘိန့ၣ်န့ၣ် အဝဲန့ၣ်ပာ်ကဖၢလၢအသး ပာ်ထီၣ်ထီအသးဒိၣ်မးန့ၣ်လီၤ. ထိၣ်ဖိလံၣ်ဖိသ့ၣ်တဖၣ်မ့ၢ်ဟဲစိာ်လီၤလၢအဝဲအလိၤန့ၣ်န့ၣ် အဝဲန့ၣ်တဟ့ၣ်ဝဲတၢ်ပျၢဘၣ်, အဝဲမၤဟူးဝးဝဲအဒ့သ့ၣ်တဖၣ်, အဃိသတးဒီး ထိၣ်ဖိသ့ၣ်တဖၣ်ဟဲစိာ်လီၤလၢအဝဲအလိၤတန့ၢ်ဘၣ်. ပှၤကညီသ့ၣ်တဖၣ်စ့ၢ်ကီး မ့ၢ်ကဟဲအိၣ်ဘှံးအိၣ်သါလၢအဝဲအကဒုဖီလာ်န့ၣ်န့ၣ် အဝဲမၤလီၤဆူဝဲဒၣ်အလၣ်သ့ၣ်တဖၣ်, အဃိသတးဒီး ပှၤကညီသ့ၣ်တဖၣ်စ့ၢ်ကီး ဟဲအိၣ်ဘှံးအိၣ်သါလၢအဝဲအဖီလာ်တန့ၢ်ဘၣ်န့ၣ်လီၤ. မ့ၢ်လၢအဝဲမၤအသးဒ်အံၤအဃိသတးန့ၣ်န့ၣ် တၢ်မနုၤမးဟဲမၤဘူၣ်အသးလၢအီၤတန့ၢ်ဘၣ်န့ၣ်လီၤ. လၢသိၣ်ဝံၣ်ဒၢတထူၣ်အံၤအကပၤန့ၣ်န့ၣ် သခီတထူၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. သခီတထူၣ်အံၤန့ၣ် အဝဲထံၣ်ဝဲဒၣ်သိၣ်ဝံၣ်ဒၢမၤအသးဒ်အံၤအဃိန့ၣ်န့ၣ် အဝဲတဲဝဲဒၣ်လၢ တံၤသကိးဧၢ, ပအိၣ်လၢပှၢ်အံၤတပှၢ်အပူၤန့ၣ်န့ၣ်မ့ၢ် ပတကြၢးမၤပသး ပတကြၢးပာ်ပသးဒ်အံၤဘၣ်. ထိၣ်ဖိလံၣ်ဖိသ့ၣ်တဖၣ်ကအိၣ်အဂီၢ် ဒီးအဝဲသ့ၣ်ကဘီအသွံၣ်အဂီၢ်န့ၣ်န့ၣ် ဂ့ၤဒၣ်လၢပထူၣ်လိၤလီၤတမ့ၢ်ဧါ. အဝဲသ့ၣ်မ့ၢ်သူၣ်ဝံၣ်သးဆၢတၢ် ကမဲစံၣ်စိၤတၢ်န့ၣ်န့ၣ် ပကနာ်အီၤမုာ်ဒိၣ်မးလီၤ. ပှၤကညီသ့ၣ်တဖၣ်စ့ၢ်ကီး ဖဲအဝဲသ့ၣ်လီၤဘှံးလီၤဘှါအဆၢကတီၢ် အဲၣ်ဒိးအိၣ်ဘှံးအိၣ်သါအဆၢကတီၢ်န့ၣ်န့ၣ် အဝဲသ့ၣ်ဟဲအိၣ်ကဒုလၢပကဒုဖီလာ်လီၤ. မ့ၢ်လၢပကဲထီၣ်ဘၣ်တၢ်ကဒုလၢအဝဲသ့ၣ်အဃိန့ၣ်န့ၣ် မ့ၢ်တၢ်သးခုလီၤတမ့ၢ်ဧါ. အဝဲတဲဝဲဒၣ် သိၣ်ဝံၣ်ဒၢတထူၣ်အံၤဒ်န့ၣ်န့ၣ်လီၤ. ဘၣ်ဆၣ် သိၣ်ဝံၣ်ဒၢန့ၣ်က့ၤစံးဆၢက့ၤအီၤဒ်လဲၣ်န့ၣ်န့ၣ်, ထိၣ်ဖိလံၣ်ဖိသ့ၣ်တဖၣ်န့ၣ် ကဲထီၣ်တၢ်သးတံာ်တာ်လၢယဂီၢ်လီၤ. အဝဲသ့ၣ်မ့ၢ်ကဟဲဘီအသွံၣ် မ့ၢ်ကဟဲအိၣ်လၢယလိၤလီၤန့ၣ်န့ၣ် အဝဲသ့ၣ်ကဟဲစိာ်တၢ်ကဘိၣ်သ့ၣ်တဖၣ်, အဝဲသ့ၣ်မ့ၢ်အိၣ်လၢယလိၤန့ၣ် အဝဲသ့ၣ်ကအ့ၣ်ဆါ, အဝဲသ့ၣ်ကစိာ်အီၤယတၢ်သးသ့ၣ်တဖၣ်, ဒီးယတၢ်သးသ့ၣ်တဖၣ်န့ၣ် ကဟါမၢ်ကွံာ်လီၤ. ပှၤကညီသ့ၣ်တဖၣ်စ့ၢ်ကီး အဝဲသ့ၣ်မ့ၢ်ဟဲအိၣ်ဘှံးလၢယကဒုအဖီလာ်န့ၣ်န့ၣ် အဝဲသ့ၣ်ကထံၣ်ဝဲဒၣ်ယတၢ်သးသ့ၣ်တဖၣ် ဒီးအဝဲသ့ၣ်ကဒ့အီၣ်ဝဲဒၣ်ယတၢ်သးသ့ၣ်တဖၣ်လီၤ. ဘၣ်သ့ၣ်သ့ၣ် အဝဲသ့ၣ်ကမၤလီၤဆူယလၣ်သ့ၣ်တဖၣ်, ဒီးတဘျီတဘျီန့ၣ် ဘၣ်သ့ၣ်သ့ၣ် အဝဲသ့ၣ်ကကျီကွံာ်ယဒ့သ့ၣ်တဖၣ်လီၤ. အဃိသတးဒီး ယတအဲၣ်ဒိးလၢမတၤမးဟဲအိၣ်ဘှံးအိၣ်သါလၢယဖီလာ်ဘၣ်. အဝဲသ့ၣ်ခဲလၢာ်ခဲဆ့န့ၣ် ကဲထီၣ်တၢ်သးတံာ်တာ်လၢယဂီၢ်လီၤ. အဝဲစံးဆၢက့ၤဝဲဒၣ်သခိၣ်တထူၣ်ဒ်အံၤန့ၣ်လီၤ. အိၣ်တစိၢ်ဖိန့ၣ်န့ၣ် ကနဲဖိသ့ၣ်တဖၣ်ဟဲတုၤ ဒ်သိးဒီးအဝဲသ့ၣ်ကဘီထီၣ်အဟံၣ်ကနဲအဒၢအဂီၢ်န့ၣ်လီၤ. အဝဲသ့ၣ်ယိၤဝ့ၤဝီၤ ဒီးအဝဲသ့ၣ်ကွၢ်ဝဲလၢ သိၣ်ဝံၣ်ဒၢတထူၣ်အံၤအကပိာ်ကပၤန့ၣ်လီၤ. မ့မ့ၢ်သိၣ်ဝံၣ်ဒၢတခီန့ၣ်န့ၣ် အဝဲတအဲၣ်ဒိးလၢကနဲဖိသ့ၣ်တဖၣ်ဟဲဘီအဒၢလၢအဝဲအလိၤအဃိသတးန့ၣ်န့ၣ် အဝဲနီၣ်ထူၣ်လီၤဝဲဒၣ်ကနဲဖိသ့ၣ်တဖၣ် ခီဖျိအဝဲမၤဟူးမၤဝးအဒ့သ့ၣ်တဖၣ်န့ၣ်လီၤ. ကနဲဖိသ့ၣ်တဖၣ်န့ၣ် မ့ၢ်လၢသိၣ်ဝံၣ်ဒၢတထူၣ်အံၤမၤဟူးမၤဝးအဒ့အဃိသတးန့ၣ်န့ၣ် အဝဲသ့ၣ်လဲၤဝဲတန့ၢ် ဒီးအဝဲသ့ၣ်သူၣ်ဘူၣ်အသးတန့ၢ်လၢၤဘၣ်န့ၣ်လီၤ. တၢ်ဝဲအံၤသ့ၣ်တဖၣ်န့ၣ်န့ၣ် သခိၣ်တထူၣ်လၢအအိၣ်လၢတၢ်ကပၤန့ၣ် အဝဲထံၣ်ဝဲဒီး အဝဲသးကညီၤဝဲဒၣ်ကနဲဖိသ့ၣ်တဖၣ်အဃိန့ၣ်န့ၣ် အဝဲကိးဝဲဒၣ်ကနဲဖိသ့ၣ်တဖၣ်, ဟဲဟဲ ကနဲဖိသ့ၣ်တဖၣ် ဟဲဆူယအိၣ်, ဟဲဘီသုဒၢလၢယလိၤ, ယဟ့ၣ်သုတၢ်အခွဲး ယဟ့ၣ်သုတၢ်ပျဲလီၤ. အဝဲတဲဝဲဒၣ်ကနဲဖိဒ်န့ၣ်ဒီး အဝဲကိးဝဲဒၣ်ကနဲဖိသ့ၣ်တဖၣ်ဒ်န့ၣ်န့ၣ်လီၤ. ကနဲဖိသ့ၣ်တဖၣ်န့ၣ် မ့ၢ်လၢသခိၣ်တထူၣ်အံၤ တူၢ်လိာ်အဝဲသ့ၣ် ပျဲအဝဲသ့ၣ်အဃိသတးန့ၣ်န့ၣ် အဝဲသ့ၣ်သူၣ်ခုသးခုဒီးအဝဲသ့ၣ်လဲၤယူၤဝဲဒၣ်ဆူသခိၣ်တထူၣ်အံၤအအိၣ်ဒီး အဝဲသ့ၣ်ဘီထီၣ်ဝဲဒၣ်အဝဲသ့ၣ်အဟံၣ်ကနဲအဒၢန့ၣ်လီၤ. တနံၤဘၣ်တနံၤ, တလါဘၣ်တလါ, ဒီးတနံၤဘၣ်တနံၤ, ယံာ်ထီၣ်ယံာ်ထီၣ်န့ၣ် ကနဲအဒၢအံၤန့ၣ် ဒိၣ်ထီၣ်ဒိၣ်ထီၣ်ဝဲဒၣ်, တုၤဒၣ်လဲာ်ကနဲစီသ့ၣ်တဖၣ်စ့ၢ်ကီး အိၣ်ထီၣ်ဝဲဒၣ်လံန့ၣ်လီၤ. ဘၣ်တနံၤန့ၣ်န့ၣ် ပှၤကျီသ့ၣ်ခံဂၤန့ၣ်န့ၣ် အဝဲသ့ၣ်ဟဲတုၤဝဲလၢပှၢ်ကျါ ဒ်သိးဒီးအဝဲသ့ၣ်ကကျီသ့ၣ်ထူၣ်လၢကသူၣ်ထီၣ်ဟံၣ်အဂီၢ်န့ၣ်လီၤ. အဝဲသ့ၣ်ဟးဝ့ၤဝီၤဒီးအဝဲသ့ၣ်ကွၢ်ဝဲသ့ၣ်ထူၣ်လၢအဂ့ၤန့ၣ်လီၤ. ဖဲန့ၣ်အခါန့ၣ်န့ၣ် အဝဲသ့ၣ်ထံၣ်ဝဲဒၣ် သခိၣ် ခိၣ်ထူၣ်ဖးဒိၣ်တထူၣ်လၢအဂ့ၤအဃိသတးဒီး အဝဲသ့ၣ်ဘၣ်သူၣ်ဘၣ်သးဝဲ ဒီးအဝဲသ့ၣ်လဲၤသူၣ်ဘူၣ်အသးလၢကကျီသခိၣ်ထူၣ်ဝဲအံၤန့ၣ်လီၤ. ဘၣ်ဆၣ်ဒီး ဖဲအဝဲသ့ၣ်ကွၢ်ထီၣ်လၢသခိၣ်ထူၣ်ဝဲအံၤအလိၤန့ၣ်န့ၣ် အဝဲသ့ၣ်ထံၣ်ဝဲဒၣ်ကနဲအဒဲန့ၣ်လီၤ. အဃိသတးဒီး အဝဲသ့ၣ်တဲလီၤအသးလၢ တကဲလီၤဒံးဘၣ်, သခိၣ်တထူၣ်အံၤအလိၤန့ၣ်န့ၣ် ကနဲအဒဲအိၣ်လီၤ. ပမ့ၢ်ကျီန့ၣ်န့ၣ် ကနဲကဆဲးပှၤလီၤ. အဃိသတးဒီး ပကဃူသကိးတၢ်ထူၣ်အဂၤ, အဝဲသ့ၣ်တဲလီၤအသးဝံၤဒီး အဝဲသ့ၣ်ဃူဝဲတၢ်ထူၣ်အဂၤန့ၣ်လီၤ. လၢသခိၣ်တထူၣ်အံၤ တဘူၣ်တယံၤန့ၣ်န့ၣ် အဝဲသ့ၣ်ထံၣ်ဝဲဒၣ် သိဝံၣ်ဒၢတထူၣ်လၢအဒိၣ်ဒီးအဂ့ၤအဃိသတးန့ၣ်န့ၣ် အဝဲသ့ၣ်ခံဂၤလိာ်န့ၣ် ဘၣ်သူၣ်ဘၣ်သးဒီး အဝဲသ့ၣ်စးထီၣ်ကျီဝဲဒၣ် သိဝံၣ်ဒၢတထူၣ်အံၤန့ၣ်လီၤ. သခီတထူၣ်အံၤန့ၣ်န့ၣ် အဝဲထံၣ်ဝဲဒၣ် သိဝံၣ်ဒၢတထူၣ်အံၤ ဘၣ်ကီဘၣ်ခဲ ခီဖျိပှၤကျီအဃိန့ၣ်န့ၣ် အဝဲသးကညီၤဝဲဒၣ်အဃိသတးန့ၣ်န့ၣ် အဝဲတဲဝဲဒၣ်ကနဲဖိသ့ၣ်တဖၣ်လၢကလဲၤမၤစၢၤသိဝံၣ်ဒၢတထူၣ်အံၤန့ၣ်န့ၣ်လီၤ. ဖဲန့ၣ်အခါန့ၣ်န့ၣ် ကနဲဖိတဘ့ၣ်န့ၣ်တဲဝဲ, အိ ကဘၣ်ကီမစၢ်, အဝဲန့ၣ်မ့ၢ် ထီဘိန့ၣ် အဝဲန့ၣ် ပာ်ထီၣ်ထီအသး ပာ်ကဖၢလၢအသးဒိၣ်မးလီၤ. ဖဲပလဲၤဆူအဝဲအအိၣ်လၢ ပကဘှီထီၣ်ပကနဲအဒၢအခါန့ၣ်န့ၣ် အဝဲတပျဲပှၤဘၣ်. အခဲအံၤန့ၣ် အဝဲဘၣ်သဂၢၢ်ဒီးတၢ်ကီတၢ်ခဲလံ, ကဘၣ်ကီမစၢ်နီၤ, ကနဲဖိတဘ့ၣ်န့ၣ်တဲဒ်န့ၣ်န့ၣ်လီၤ. ဖဲန့ၣ်အခါန့ၣ်န့ၣ် သခိၣ်ထူၣ်န့ၣ်က့ၤတဲက့ၤလၢ ပတကြၢးပာ်ပသးဒ်န့ၣ်ဘၣ်နီၤ, ပကဘၣ်ပာ်ပသးဂ့ၤဂ့ၤဒီး ပကဘၣ်မၤစၢၤလိာ်ပသးန့ၣ်လီၤ. ကနဲနီၢ်ပၤမုၣ်စ့ၢ်ကီး အဝဲတူၢ်လိာ်ဝဲဒၣ် သခိၣ်တထူၣ်အံၤအတၢ်တဲန့ၣ်လီၤ. မ့ၢ်ပကဘၣ်မၤစၢၤလိာ်ပသး, ပကဘၣ်ပာ်ပသးဂ့ၤဂ့ၤလီၤ. အဃိသတးဒီး ကနဲနီၢ်ပၤမုၣ်အံၤန့ၣ်န့ၣ် အဝဲဟ့ၣ်လီၤအတၢ်ကလုၢ်လၢကနဲဖိသ့ၣ်တဖၣ်လၢ ကလဲၤဒီးမၤစၢၤသိဝံၣ်ဒၢတထူၣ်အံၤန့ၣ်လီၤ. အဃိသတးဒီး ကနဲဖိသ့ၣ်တဖၣ်ခဲလၢာ် အဝဲသ့ၣ်ယူၢ်လီၤဝဲဒၣ်ဆူ ပှၤကျီသ့ၣ်ခံဂၤအအိၣ် ဒီးအဝဲသ့ၣ်လဲၤဆဲးဝဲဒၣ်ပှၤကျီသ့ၣ်ခံဂၤအံၤအမဲာ်သၣ်န့ၣ်လီၤ. မ့ၢ်လၢကနဲဆဲးဘၣ်အမဲာ်သၣ်အဃိသတးန့ၣ်န့ၣ် ပှၤကျီသ့ၣ်ခံဂၤအံၤန့ၣ် တၢ်ဆါအီၤဒိၣ်မး ဒီးအဝဲသ့ၣ်ထွါထီၣ်ဃ့ၢ်ကွံာ်ဝဲဒၣ်န့ၣ်လီၤ. အဝဲသ့ၣ်တကျီဝဲဒၣ်သိဝံၣ်ဒၢတထူၣ်အံၤလၢၤဘၣ်. သိဝံၣ်ဒၢတထူၣ်အံၤန့ၣ်န့ၣ် တၢ်ခဲလၢာ်ခဲဆ့ဝံၤဒီး မ့ၢ်လၢအဝဲပူၤဖျဲးထီၣ်လၢပှၤကကျီအဃိသတးန့ၣ်န့ၣ် အဝဲစံးဘျုးစံးဖှိၣ်ဝဲဒၣ် ကနဲဖိသ့ၣ်တဖၣ်န့ၣ်လီၤ. အဝဲပီၢ်ယၢ်လီၤက့ၤအသး, အဝဲမဲာ်ဆှးလီၤက့ၤအသးလၢ အဝဲပာ်ထီၣ်ထီဘၣ်အသး, ပာ်ကဖၢလၢၤဘၣ်အသးအဃိန့ၣ်လီၤ. အဝဲဃ့ကညးတၢ်လၢ ကနဲဖိသ့ၣ်တဖၣ်အအိၣ် ဒီးအဝဲဃ့ကညးစ့ၢ်ကီး အသကိးသခီၣ်တထူၣ်အံၤန့ၣ်လီၤ. လၢခံန့ၣ်န့ၣ် သိဝံၣ်ဒၢတထူၣ်အံၤန့ၣ်န့ၣ် အဝဲတပာ်ကဖၢလၢအသးလၢၤဘၣ်. အဝဲအိၣ်က့ၤလၢတၢ်ဘၣ်လီၢ်ဘၣ်စးအပူၤ, လၢဆၣ်ဖိကီၢ်ဖိသ့ၣ်တဖၣ်, လၢထိၣ်ဖိလံၣ်ဖိသ့ၣ်တဖၣ်လၢ သ့ၣ်ပှၢ်တပှၢ်အံၤအပူၤန့ၣ်လီၤ. တၢ်တဲဖိအံၤန့ၣ် မ့ၢ်ဒၣ်ထဲအံၤန့ၣ်လီၤ. ပကနၣ်တၢ်တဲဖိအံၤဒီး လၢတၢ်တဲအံၤဖိတယုၢ်အပူၤန့ၣ်န့ၣ် ပဒိးန့ၢ်ဘၣ်တၢ်မၤလိလၢ ပဝဲကိးဒံနီၢ်ဂၤဒဲးန့ၣ် ပဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ ပအိၣ်ဒီးပတၢ်သ့တၢ်ဘၣ် ပတၢ်ဃံတၢ်လၤသ့ၣ်တဖၣ်န့ၣ်လီၤ. ပတကြၢးထံၣ်အံၣ်ထံၣ်ဆံးပှၤလၢ ပှၤအတၢ်တအိၣ် ပှၤဒိၣ်န့ၢ်ပှၤ ပှၤဆံးန့ၢ်ပှၤအဃိသတးဘၣ်. ပကဘၣ်ပာ်ပသးဂ့ၤဂ့ၤဒီး ပကဘၣ်မၤစၢၤလိာ်ပသးကဒဲကဒဲန့ၣ်လီၤ. ပတံၤဖိသကိးဖိသ့ၣ်တဖၣ်မ့ၢ်ဂ့ၤ, ပပှၤမၤတံၤမၤသကိးတၢ်သ့ၣ်တဖၣ်အပူၤမ့ၢ်ဂ့ၤ, ပကဘၣ်အိၣ်ဒီးသူၣ်သးလၢအပာ်အသးဂ့ၤဂ့ၤဒီး ဖဲပတံၤဖိသကိးဖိတဖၣ် ပှၤမၤသကိးတၢ်သ့ၣ်တဖၣ် မ့ၢ်လိၣ်ဘၣ်ပတၢ်မၤစၢၤန့ၣ် ပကဘၣ်မၤစၢၤအီၤန့ၣ်လီၤ. သုစ့ၢ်ကီး သုကနၣ်တၢ်တဲဖိအံၤတယုၢ်ဒီး တၢ်မၤလိလၢသုမၤန့ၢ်သ့ၣ်တဖၣ်န့ၣ် သုဒုးသ့ၣ်ညါပှၤ ခီဖျိသု comment လီၤလၢတၢ်ဖီလာ်သ့ဝဲဒၣ်န့ၣ်လီၤ. ဒီးသုကနၣ်ဘၣ်တၢ်ဂ့ၢ်ဖိတခါအံၤဒီး တၢ်ဆိကမိၣ်တၢ်ထံၣ်သ့ၣ်တဖၣ်လၢ သုအဲၣ်ဒိးတဲပှၤသ့ၣ်တဖၣ်စ့ၢ်ကီး သုဒုးသ့ၣ်ညါပှၤ ခီဖျိသု comment လီၤလၢတၢ်ဖီလာ်စ့ၢ်ကီးသ့ဝဲဒၣ်န့ၣ်လီၤ. ဒီးတၢ်တဲအဂုၤအဂၤလၢ သုမ့ၢ်အဲၣ်ဒိးလၢပကတဲသ့ၣ်တဖၣ်မ့ၢ်အိၣ်ဝဲဒၣ်စ့ၢ်ကီး သုဒုးသ့ၣ်ညါပှၤ ခီဖျိသု comment လီၤလၢတၢ်ဖီလာ်သ့ဝဲဒၣ်စ့ၢ်ကီးန့ၣ်လီၤ. ပစံးဘျုးဘၣ် ဖိဒံဖိသၣ် ဘူၣ်ဒ့ဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒီးမိၢ်မိၢ်ပၢ်ပၢ် ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢ အကနၣ်တၢ်တဲမုာ်နၢ်ဖိတယုၢ်အံၤန့ၣ်လီၤ. ပစံးဘျုးဘၣ်သုကိးဒံနီၢ်ဂၤဒဲးလီၤ. နံၤလၢအဂ့ၤကိးဂၤဒဲးတက့ၢ်.